ဆၢကတီၢ်ခဲကဲလၢပပှၤရ့စးထီၣ်ဟူးဂဲၤလံ, နုာ်လီၤလၢတၢ်ကိးပူၤလံ, တၢ်ဒုးတၢ်ယၤဒီးအိၣ်ထီၣ်လံစးထီၣ်အသးလံ. အဃိန့ၣ် ပဝဲသ့ၣ်တဖၣ်ကိးဂၤဒဲး ပကဒီဒူၣ်ဒီနၢ်, ဒီးဆၢကတီၢ်ခဲကဲန့ၣ် မ့ၢ်ဘၣ်ကွၢ်န့ၣ် ပှၤလၢအမၤသကိးတၢ်ဒီးဒုၣ်ဒါလံာ်သ့ၣ်တဖၣ်လၢမ့ၢ်ဝဲ BGF အဖိအလံၤသ့ၣ်တဖၣ်မ့ၢ်ဂ့ၤ DKBA လၢမၤသကိးဒုၣ်ဒါသ့ၣ်တဖၣ်န့ၣ် ဆၢကတီၢ်အိၣ်ဒံး, ဟဲက့ၤအီၤ ဟဲက့ၤဖှိၣ်အီၤ, သုမ့ၢ်တဟဲက့ၤဖှိၣ်ဘၣ်န့ၣ် တၢ်ကီတၢ်ခဲကတုၤအိၣ်သုလီၤ. တဘျီညါအံၤ ပတဲသုလံ. အဃိန့ၣ် ဆၢကတီၢ်ခဲပပှၤစးထီၣ်ဟူးဂဲၤလံ နုာ်လီၤတၢ်ကိးပူၤလံ, ဒီးဒ်ပတၢ်ပညိၣ်ကွၢ်စိအိၣ်အသိး ပကမၤလၢတဲာ်တဲာ်ဖျုးဖျုးလီၤ. အဃိန့ၣ်န့ၣ် ဘိးဘၣ်သ့ၣ်ညါသုကိးဂၤဒဲး, ဟဲက့ၤမၤသကိးတၢ်လၢဆိအကျဲန့ၣ် မ့ၢ်ဝဲဒၣ်ယတၢ်ဘိးဘၣ်သ့ၣ်ညါသုကိးဂၤဒဲး, တၢ်ဒုးတၢ်ယၤဒုး ကဆူၣ်ထီၣ်ကလဲၢ်ထီၣ်ကအါထီၣ်, နာ်က့န့ၣ် ပဂုၤထီၣ်သးတဆီတဆီဆူပတၢ်မၤနၢၤ လၢပကန့ၢ်က့ၤ ပတၢ်သဘျ့ ပတၢ်ပၢလီၤသးဒီးပထံပကီၢ်အဂီၢ်န့ၣ်လီၤ. တၢ်ဒုးနံၣ် 70 တီၢ်ပူၤ ပှၤကညီတဟးဂီၤဒံးဘၣ်, ဒီးပှၤကညီတလီၤမၢ်ဒံးဘၣ်. အဝဲန့ၣ်မ့ၢ်ဝဲဒၣ်ပတၢ်ဂံၢ်ဆူၣ်တခါ ဒီးလၢတၢ် 70 တီၢ်ပူၤဆူမဲာ်ညါခီ ပကဘၣ်ဆဲးမၤဒ်လဲၣ်န့ၣ် ဆိကမိၣ်န့ၣ် တမ့ၢ်တၢ်လၢအကီလၢၤဘၣ်. တၢ်လၢပပှၤကညီတၢ်ဂဲၤလိာ်ဘၣ်ဃးဒီး ထံသဘျ့ကီၢ်သဘျ့မ့ၢ်ဂ့ၤ, ဘၣ်ဃးဒီးတၢ်သဘျ့မ့ၢ်ဂ့ၤ, ဘၣ်ဃးဒီးပှၤကညီဒီတကလုာ်တၢ်ခွဲးတၢ်ယာ်မ့ၢ်ဂ့ၤန့ၣ် ပှၤသ့ၣ်ညါလၢဟီၣ်ခိၣ်ချၢဒီတဘ့ၣ်လံ. အဃိန့ၣ် လိၣ်ဂ့ၤလၢပပှၤသုးမုၢ်သံၣ်ဘိတဖၣ်န့ၣ် ကအိၣ်ဒီးတၢ်ဃူတၢ်ဖိးပာ်ဖှိၣ်လိာ်သးခဲလၢာ်ခဲဆ့လီၤ. မုၢ်တနံၤလၢ ပသုးမုၢ်သံၣ်ဘိတဖၣ်န့ၣ် မ့ၢ်တမၤလၢဒုၣ်ဒါသုးမီၤစိရိၤတၢ်မၤဟဲက့ၤပာ်ဖှိၣ်လိာ်သးတပူၤဃီန့ၣ် ဒ်ပမ့ၢ်ပှၤတကလုာ်အသိး ပကတီၢ်ထီၣ်ပဂ့ၢ်ပကျိၤ, ဒ်သိးလၢပှၤက recognize ပှၤမ့ၢ်ဂ့ၤ, ဒ်သိးလၢပကအိၣ်ဒီးတၢ်ပၢလီၤသးမ့ၢ်ဂ့ၤန့ၣ် တမ့ၢ်တၢ်လၢအကီဘၣ်. အရ့ဒိၣ်ကတၢၢ်လၢသုးမုၢ်ဒိၣ်လၢအလီၤပြံပြါလၢအမၤန့ၢ်ဒုၣ်ဒါတၢ်သ့ၣ်တဖၣ်န့ၣ် ဟဲက့ၤပာ်ဖှိၣ်လိာ်သးတပူၤဃီ, ဒီးမၤတၢ်ပညိၣ်တခါဃီ, တလိၣ်လၢပကဘၣ်မၤသံဒုၣ်ဒါခဲလၢာ်ခဲဆ့ဘၣ်. ပမ့ၢ်ထံၣ်လၢပအိၣ်ဒီးတၢ်ဃူတၢ်ဖိးန့ၣ် ပတီၢ်ထီၣ်ပဂ့ၢ်ပကျိၤ, ပကွဲး10 ဘျဲၣ်, ပလီၢ်ကီၢ်ပတၢ်သဘျ့ ပလီၢ်ကီၢ်ပတၢ်ခွဲးတၢ်ယာ်န့ၣ် ပတန့ၢ်ဘၣ်န့ၣ် အိၣ်တသ့ဘၣ်. ပတီၢ်ထီၣ်တၢ်ဂ့ၢ်တၢ်ကျိၤလၢ UN, ပပျးအီၤ, ပထံပကီၢ်, ပ history, ပနီၣ်တယၢ်, ပပှၤကလုာ်, ပဟီၣ်ခိၣ်ကပံာ်, ပတၢ်လီၢ်တၢ်ကျဲ, ပတီၢ်ထီၣ်တၢ်ဂ့ၢ်တၢ်ကျိၤတဖၣ်န့ၣ် ပှၤထံပှၤကီၢ်န့ၣ် မ့ၢ်ကွၢ်လီၤဝဲတပျၢ်အီၤ ပှၤဒုးအံၤန့ၣ် တမ့ၢ်ဝဲဒၣ်ပယီၤဘၣ်, မ့ၢ်ပှၤကလုာ်ဒူၣ်လီၤဆီဆီတဖု. အဃိန့ၣ် ဒ်ပှၤကလုာ်ဒူၣ်တဖု ပှၤသုတမၤနၢၤမၤဃၣ်အီၤ ပှၤသုတမၤလီၤမၢ်အီၤတဂ့ၤအဂီၢ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်သဘျ့တၢ်ခွဲးတၢ်ယာ်ဒီးတၢ်ပၢလီၤသးန့ၣ်လီၤ. ပှၤကလုာ်ဂၤနာ်က့န့ၣ် တဘၣ်တဲလၢပှၤတကလုာ်ဒူၣ်ဃ့ထီၣ်တၢ်သဘျ့တၢ်ခွဲးတၢ်ယာ်ဘၣ်. ထဲထွံၣ်တဒုဒၣ်လဲာ်န့ၣ် အကစၢ်လဲၤမၤန့ၢ်အီၤ license ဒီး အဝဲန့ၣ် ပှၤမၤနၢ်ကၠိ ပှၤမၤသံနၢ်ကၠိအီၤတသ့ဘၣ်. အဝဲန့ၣ် ပသ့ဘၣ်လၢထံချၢကီၢ်ချၢသ့ၣ်တဖၣ်န့ၣ် အဃိန့ၣ် ပှၤဒီတကလုာ် ပှၤကွဲး10 ဘျဲၣ်ဃ့ထီၣ်တၢ်ခွဲးတၢ်ယာ်န့ၣ် တန့ၢ်ဘၣ်န့ၣ် အိၣ်တသ့ဘၣ်, တန့ၢ်ဘၣ်န့ၣ်တသ့ဘၣ်, လ့ၤတက့ၤဘၣ်. ပှၤကဘၣ် recognize ပှၤ အလိၣ်လၢပတၢ်ဃူတၢ်ဖိး, အလိၣ်လၢပတၢ်ထံရူၢ်ကီၢ်သဲးတၢ်ပညိၣ်ကွၢ်စိ, တၢ်ဃူတၢ်ဖိးမ့ၢ်အိၣ်, ထံရူၢ်ကီၢ်သဲးတၢ်ပညိၣ်ကွၢ်စိမ့မ့ၢ်လၢပှၤဒီတကလုာ်တၢ်ခွဲးတၢ်ယာ် ပှၤဒီတကလုာ်တၢ်သဘျ့, ပှၤဒီတကလုာ်ကန့ၢ်ဘၣ်ဂ့ၤ တၢ်ပၢလီၤသးန့ၣ် ပမၤန့ၢ်အီၤန့ၣ် တမ့ၢ်တၢ်ကီလီၤဘၣ်. ပှၤသ့ၣ်ညါပှၤ လၢဟီၣ်ခိၣ်ချၢဒီတဘ့ၣ်လံ လိၣ်လၢ ပကဘၣ်ပာ်ဂၢၢ်ပာ်ကျၢၤပသးဒီး ဒုးဖျါထီၣ်က့ၤတၢ်မိၣ်န့ၢ်သးလီလၢပပှၤကလုာ်လိၣ်ဘၣ်ဝဲသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်လီၤတၢ်တခါန့ၣ် ပမ့ၢ်မၤဒ်န့ၣ်န့ၣ် တန့ၢ်ဘၣ်တသ့ဘၣ် အိၣ်သ့လီၤ ကဘၣ်န့ၢ်လီၤ. ယတဲထီဘိလီၤ ကီၢ်သူလ့ၤကန့ၢ်က့ၤအဂီၢ်န့ၣ် တမ့ၢ်ပှၤတဂၤခံဂၤတၢ်မၤဘၣ်, မ့ၢ်ပှၤဒီတကလုာ်တၢ်မၤ, မ့ၢ်ပှၤဒီတကလုာ်တၢ်မၤအဃိန့ၣ် တဂၤလၢတနၢၤ တဂၤလၢတနၢၤ ဖဲပအိၣ်တၢ်လီၢ်န့ၣ် ပမ့ၢ်ဟ့ၣ်ထီၣ်ပသးလၢ် ပမ့ၢ်မၤတၢ်တခါခါန့ၣ် မ့ၢ်ဒၣ်ပမၤတၢ်ပၢဆှၢ, မ့ၢ်ဒၣ်ပမၤဘျုးဘၣ်ပပှၤကလုာ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိန့ၣ် ယမ့ၢ်အိၣ်လၢထံချၢကီၢ်ချၢအဒိ ယမ့ၢ်ကဲပှၤကညီတဂၤ ယမ့ၢ်သ့ၣ်ညါအသးလၢယၤ ယတၢ်သ့တၢ်ဘၣ်အိၣ်ဝဲန့ၣ် ယတၢ်သ့ဘၣ်အိၣ်တခါခါလၢယကမၤစၢၤယပှၤကလုာ်အဂီၢ်န့ၣ် ဟဲက့ၤအီၤ, ဟဲက့ၤမၤသကိးတၢ်, ဟဲက့ၤပာ်ဖှိၣ်လိာ်သး, ပှၤလၢအသ့လၢ အဝဲန့ၣ် တၢ်တ့တၢ်ဘှီဒီး ဟဲက့ၤမၤသကိးတၢ်သူၣ်ထီၣ်က့ၤ တၢ်လီၢ်တၢ်ကျဲသ့လီၤ. ပှၤလၢအသ့လၢတၢ်ဘုၣ်အီၣ်ဖီအီၣ်, တၢ်ဘုၣ်အီၣ်တပၤဒီး ဟဲက့ၤမၤဂ့ၤထီၣ်က့ၤတၢ်, ဒီးပှၤလၢအသ့လၢကသံၣ်သရၣ် တၢ်ကူၣ်တၢ်ကၤတကပၤဒီး ဟဲက့ၤမၤသကိး doctor မ့ၢ်ဂ့ၤ engineer မ့ၢ်ဂ့ၤ ပလိၣ်ဘၣ်ပှၤခဲလၢာ်လီၤ. အဃိန့ၣ် ပကွဲမုာ်ဘၣ်က့ၤ ပှၤလၢအသ့အဘၣ် လၢထံချၢကီၢ်ချၢတဖၣ် ဟဲက့ၤမၤသကိးဒီးသူၣ်ထီၣ်က့ၤကီၢ်သူလ့ၤ လၢအမ့ၢ်ဝဲဒၣ်ပမိၢ်ပၢ်ဖံဖုအတၢ်ဟ့ၣ်ဟ့ၣ်သါပှၤ လၢပစိၤခဲအံၤလီၤ. လၢပစိၤခဲအံၤန့ၣ် တၢ်ဆၢကတီၢ်ဂ့ၤကတၢၢ်လီၤ. ပမ့ၢ်တမၤခဲအံၤမရၤကမၤလဲၣ်. ပမ့ၢ်တမၤခဲအံၤန့ၣ် ပကမၤဆ့ယဲလဲၣ်. ပဘၣ်သံကွၢ်လီၤပသး ပှၤလၢထံချၢကီၢ်ချၢမ့ၢ်ဂ့ၤ ပပှၤကလုာ်မ့ၢ်ဂ့ၤ လၢသူၣ်အိၣ်သးအိၣ်ဂ့ၤ, ကညီသုးမုၢ်ဒိၣ်ကီၢ်သူလ့ၤအါမံၤ ဒီးပပှၤကလုာ်လၢအဖီၣ်တၢ်စုကဝဲၤလၢအဒုးလီၤပှီၢ်ဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် လၢအအဲၣ်ဒိးဟဲမၤစၢၤတၢ်သ့ၣ်တဖၣ်န့ၣ် ပ welcome အဝဲသ့ၣ်တဖၣ်ခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် ပလိၣ်ဘၣ် resources ပလိၣ်ဘၣ် အတၢ်သ့တၢ်ဘၣ်လၢကဟဲဒီးမၤစၢၤပှၤလၢက ဒုးဖျိးကဒါသုးမီၤစိရိၤသ့ၣ်တဖၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်န့ၣ် သုးမီၤစိရိၤသ့ၣ်တဖၣ်န့ၢ်ဘၣ်တၢ်မၤစၢၤအါမး, အပှၤသုးဖိအီၤဒုးစံးတၢ်တအိၣ်လၢၤဘၣ် နာ်က့န့ၢ်ဘၣ်ဒံးတၢ်မၤစၢၤလၢထံချၢကီၢ်ချၢလၢမ့ၢ် ထံဒိၣ်ကီၢ်ဒိၣ်မ့ၢ်တရူးမ့ၢ်ဂ့ၤ Russia မ့ၢ်ဂ့ၤ မ့ၢ်ဝဲဒၣ် super power ထံကီၢ် နာ်က့န့ၣ် ပဝဲသ့ၣ်တဖၣ်န့ၣ် တၢ်မၤနၢၤန့ၣ် အခိၣ်သ့ၣ်န့ၣ် စးထီၣ်သးလၢပသးကံၢ်ပူၤလီၤ. ပမ့ၢ်အိၣ် ပမ့ၢ်တအိၣ်ဒီးတၢ်ဟ့ၣ်ဆူၣ်ပသးဘၣ်န့ၣ် လုံးဝပဆူၣ်တသ့ဘၣ်. ပတၢ်ပၢဆှၢအံၤန့ၣ် ပမ့ၢ်တဟ့ၣ်ဆူၣ်ဘၣ် ပမ့ၢ်တဟ့ၣ်ဃၣ်အသးဘၣ် ပမ့ၢ်က့ၤတဒ့က့ၤဒိးလီၤပကီၢ်ဘၣ် ပမ့ၢ်တဆီၣ်လီၤပသး ပမ့ၢ်တလဲၤတဲပယီၤလၢယၤအဲၣ်ဒိးကဲနပျဲၢ်ဘၣ်န့ၣ် ပတၢ်ပၢဆှၢအံၤန့ၣ် ဆူၣ်တသ့ဘၣ်. ပတၢ်ပၢဆှၢအံၤန့ၣ် တၢ်မၤနၢၤန့ၣ် စးထီၣ်သးလၢပဝဲသ့ၣ်တဖၣ်နၤဒီးယၤ တဂၤစုာ်စုာ်လၢပသးကံၢ်ပူၤလီၤ. ဒ်ပမ့ၢ်ပှၤကညီတဂၤအသိး နမ့ၢ်တဟ့ၣ်ယၤတၢ်သဘျ့ဘၣ် ယကဒုးနၤ ယကမၤလီၤပှီၢ်နၤ ဒီး မ့ၢ်ဘၣ်ဟ့ၣ်ဃၣ်သးန့ၣ် လုံးဝပဟ့ၣ်ဃၣ်သးမး. တၢ်လၢပှၤကညီန့ၣ် နမ့ၢ်တဟ့ၣ်ဃၣ်သးဘၣ်န့ၣ် နဆူၣ်တသ့ဘၣ်, နဃၣ်တသ့ဘၣ်, ဒီးနလီၤဃံၤတသ့က့ဘၣ်. နကလီၤဃံၤနၤလီၤတကယၤ နမ့ၢ်ကျဲးစၢးဆၢထၢၣ်န့ၣ် နဆၢထၢၣ်န့ၣ်လီၤ. အလိၣ်လၢနသးလီၤ. တၢ်မၤနၢၤခဲလၢာ်ခဲဆ့န့ၣ် ဒိးသန့ၤထီၣ်သးလၢပသးကံၢ်ပူၤဖဲလီၤ. ပမ့ၢ်တဟ့ၣ်ဆူၣ်ဘၣ်န့ၣ် ပဆူၣ်တသ့ဘၣ်. ပအိၣ်လၢပပှၤကလုာ်လၢတၢ်သဘျ့လီၢ်အပူၤထဲတသီန့ၣ် ဂ့ၤဒိၣ်န့ၢ်ဒံးတၢ်အိၣ်မူကဲကုၢ်လၢအနံၣ်လၢကထိလီၤ. အဃိန့ၣ် ပကပာ်သူၣ်ပာ်သး စလၢဆၢကတီၢ်ခဲခဲအံၤန့ၣ် ပှၤကညီဖိ အိၣ်ဒီးတၢ်မၤနၢၤ ခီဖျိသးလၢအိၣ်ဒီး တၢ်အဲၣ်ထံကီၢ် တၢ်အဲၣ်ပှၤကလုာ် တၢ်အဲၣ်သးဆွံကတုၤအဃိန့ၣ် ပဆူၣ်တသ့ဘၣ်. ပကဘၣ်မၤနၢၤတၢ်လီၤ. ပှၤကလုာ် ပပှၤကလုာ်အကွဲး 10 ဘျဲၣ်န့ၣ် သးဒ်သ့ၣ်တဖၣ်မ့ၢ်အိၣ်လၢပသးကံၢ်ပူၤန့ၣ် လုံးဝပဆူၣ်တသ့ဘၣ်. ပတၢ်ပၢဆှၢကဘၣ်မၤနၢၤတၢ် ပပှၤကလုာ်ကဘၣ်န့ၢ်က့ၤ ကဘၣ်တၢ်သ့ၣ်ညါပာ်ကဲအီၤလၢဟီၣ်ခိၣ်ချၢဒီဘ့ၣ်န့ၣ် ယနာ်သပှၢ်ကတၢၢ်ယၤန့ၣ်လီၤ. တၢ်လၢ နကမၤ Congress တခါန့ၣ် နပှၤကလုာ်ကဘၣ်အဲၣ်နၤ, နပှၤကလုာ်ကဘၣ်သ့မုာ်ပှၤနၤ, သုးမုၢ်ဒိၣ်ကဘၣ်အဲၣ်နၤ ကဘၣ်သ့မုာ်ပှၤနၤ. ထံဖိကီၢ်ဖိမ့ၢ်တအဲၣ်နၤဘၣ်န့ၣ် သုးမုၢ်ဒိၣ်မ့ၢ်တအဲၣ်ဘၣ်နၤန့ၣ် နမၤနာ်က့ Congress န့ၣ် ကဲထီၣ်တၢ်ခီလီၤလီၤ. ကဲထီၣ်အဝဲန့ၣ် တၢ်လဲၤထီၣ်လဲၤထီတအိၣ်ဘၣ်. ဘၣ်မနုၤအဃိလဲၣ်, ဒီးနမ့ၢ်မၤဝဲဒၣ် Congress န့ၣ် နဘၣ်ကွဲမုာ် ပှၤကိးဂၤဒဲးလီၤ, ပှၤကိးဒူၣ်ဒဲးလီၤ. တမ့ၢ်ဝဲဒၣ် KNU Congress ဘၣ်, မ့ၢ်ဝဲဒၣ် ပှၤကညီကလုာ် Congress ကဘၣ်မ့ၢ်ဒ်န့ၣ်လီၤ. နမ့ၢ်အဲၣ်ဒိး အဝဲန့ၣ်လၢထံဖိကီၢ်ဖိသံမၤပျံၤနၤန့ၣ် နဘၣ်ဟ့ၣ်လီၤတၢ်စိတၢ်ကမီၤလၢထံဖိကီၢ်ဖိ လၢကဃုထၢထီၣ်ခိၣ်နၢ်လၢ အမ့ၢ်ဝဲဒၣ် democracy မး လၢထံဖိကီၢ်ဖိ အဝဲန့ၣ် အတၢ်ဃုထၢ democracy ကက ထဲန့ၣ်မးဒီးထံဖိကီၢ်ဖိန့ၣ် ကပာ်လုၢ်ပာ်ပှ့ၤနၤ ကအဲၣ်ဘၣ်နၤဒီးကဆီၣ်ထွဲနၤ.